ကဲ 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 ဒီပုၢ်ဝဲၢ်သ့ၣ်ကိးဂၤဒဲး ကိးဂၤဒဲး ကတဲပကဘၣ်ဂၤလၢပဟဲတနံၤညါအံၤ ပတဲလိာ်သးလၢ ပကဟဲမၤစၢၤဖုဆါသးတၢ် အဘုတခါမး, ပကဟဲမၤစၢၤမး, နာ်က့သ့ၣ်ယၤသုဒူၣ်သုဖိသးဖှံလီၤမး ထဲအဘုသ့ၣ်တဖၣ်အထီသ့ၣ်ထီက့ၤ, အဂ့ၤဒီးဂ့ၤက့ၤ, ဘၣ်ဆၣ်နာ်က့ယဲတခီန့ၣ် ယဘၣ်ကဲဒၣ်လၢပှၤဖီၣ်တၢ်ဂီၤဒၢကစၢ်ဒီး ယဘၣ်ဒိဒၣ်မး, ယၤဒုးကဲမ့ၢ်လၢပတီၢ်ထီက့ၤမး, ယသုဝဲဒုးဘၣ်ကဲညီလၢ ဒ်သိး နပတီၢ်မုၣ်ဖိတဘၣ်ထဲးဘုလီၤမး, ယမ့ၢ်ထီၣ်လၢပူၤကံယဲ, မ့ၢ်ဂ့ၤတက့ၢ် ဘၣ်ဆၣ်နာ်က့န့ၣ် ယနၢ်ဟူလၢ ယသုးခိၣ်တဲယၤန့ၣ် ကဖီအီၣ်မတလဲၤခံဒုထိခံဒု, ဘၣ်ဆၣ်နာ်က့န့ၣ် ဖဲယဟဲက့ၤမုၢ်ဆါန့ၣ် အဝဲမၤယဖီထီၣ်ဝဲဒၣ် ပအုၣ်ထံတခါ, ဒီးသးသူၣ်ကၠီၣ်ဖိနီၢ်ဖျၢၣ် 10 ဘျဲၣ်ဘျဲၣ်ဘၣ်ယၤ, နာ်က့နအီၣ်ဘၣ်လီၤတံၢ်လံ ဒီပုၢ်ဒီဝဲၢ်သ့ၣ် ကိးဂၤဒဲး ကိးဂၤဒဲး, အကဲသုဘၣ်လိၣ်သူၣ်ထီၣ်သးဟ့ နပခိၣ်ပနၢ်ဘၣ်, ဘၣ်ဆၣ်နာ်က့ဒၣ်ဖဲအိၣ်လၢသုထံသုကီၢ်ဒီး ပဟဲမၤမုာ်ထီၣ်တၢ်မး ဒီးလၢကဘၣ် ဒ်သိးလၢတၢ် ဒ်သိးလၢတၢ်အကဲဒၣ်ဒ်သိး ပမ့ၢ်တဲတပူၤလၢ်လၢ်န့ၣ် ဒ်သိးလၢဒုၣ်ဒါတဟဲဘၣ် နပကကွဲးမး, ကွၢ်လံ ပကညီဖိဒီဒူၣ်ညါအံၤထဲးဘု, ကဘၣ်ထဲးဘုလၢတၢ်ကီကျါနၤ, ယၤတခီန့ၣ် ယဘၣ်ဟးကၠီထံဟးကၠီနိ, ကဲဒၣ်ယဘၣ်ဟး ဒ်သိးလၢပှၤသူၣ်, ဒ်သိးလၢပှၤသူၣ်တဃ့သးတဃ့ ယဘၣ်ဟးမၤစံးထီၣ်ပှၤသူၣ်ပှၤသးမး, ဟးကၠီထံဟးကၠီနိတဘျုးသဲးသး, အိၣ်ဖိနီၢ်ဖိဒီးတၢ်ဆၢထံဒီးတၢ်ဆၢနိ, ဘၣ်ဟ့ၣ်ဒီးအီသုမး ကဲဝဲဒၣ် လ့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  ဘုဘုဘု လ့, တၢ်ခံဂၤကဲဝဲဒၣ် ကၠီတကၢ်ဖးဒိၣ်ခံဂၤအံၤ, မ့ၢ်လၢခံဂၤ မ့မ့ၢ်လၢဒူၣ်ဒုးထဲးဘု မ့ၢ်ပှၤလၢမတီၢ်ဖုၣ်ဃိမး တဒ်သိးယၤဘၣ် ယၤအံၤမတီၢ်ထီ လီၤနံၤနပှၢ်လီၤ လီၤနံၤနပှၢ်လီၤ, နာ်က့သ့ၣ် သုဘၣ်လိာ်သးဆံးဘၣ်, မဲာ်တလဲၤညါထိညါမဲာ်တအီၣ်ဘၣ် ဘၣ်ဆၣ်နာ်က့န့ၣ် ပအုၣ်ထံန့ၣ်လီၤတံၢ်လံယဲ, ကဲ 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 ကဒိဒၣ်လၢ လၢကမံၤကစၢ်တဂၤလီၤအံၤ, bye bye, နံၤလံဂ့ၤ ကိးဂၤကိးဂၤ တမျၢၢ်သ့ၣ်, ဒီးသုးသရၣ်သ့ၣ်, ပစံးဘျုးသုတၢ်နံၤညါန့ၣ် ယဟဲမၤစၢၤယသရၣ်န့ၣ် ယသရၣ်သ့ၣ်ဂ့ၤမၢယဟးတဲ ဟးဖျဲလၢအဘၣ်ဘၣ်ဘၣ်မး, နာ်က့န့ၣ် bye bye တၢ်ဘျုးလီၤနီၤ.